ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါအီကူး 21 သီ, 2022, ဒီးပကမၤလိသကိး လံာ်ဝံယံးရမံယၤ အဆၢဒိၣ် 21 ဆၢဖိ 1 ပတုၤ 14 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ လၢကျဲအကလုာ်မျိုးမျိုးအပူၤဒီးတၢ်ဘျုးလီၤ. ပဝဲလၢအိၣ်လၢတၢ်ကီတၢ်ခဲအကတီၢ်ဒီး ယွၤအဘျုးဘၣ်ပှၤတမံၤ, ပဝဲလၢအိၣ်လၢတၢ်ဒုးတၢ်ယၤအကတီၢ်, တၢ်ဃ့ၢ်မှံဟးဖျိးအကတီၢ်, ယွၤအဘျုးတလီၤဆံးလီၤစှၤဘၣ်လၢပဂီၢ်အဃိသတးဒီး ပစံးဘျုးနၤအသိးန့ၣ် အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးလၢ ပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကွၢ်လီၤက့ၤပှၤ, အံးထွဲကွၢ်ထွဲပှၤ, ဆိၣ်ဂ့ၤက့ၤပှၤ, ဒီးခွဲးသူၣ်ခွဲးပျီပသး, ဒီးဒုးကပီၤထီၣ်ပသး ဒ်သိးပသ့ထံၣ်နၢ်ပၢၢ်သ့ၣ်ညါနကလုၢ်နကထါ, ကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢပဝဲတဂၤဘၣ်တဂၤ ဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိပှၤကလုာ် ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်သ့ၣ်တဖၣ်အဂီၢ် ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤ အဆၢဒိၣ် 21 ဆၢဖိ 1 ပတုၤ 14 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ ဝ့ၢ်ယရူၤၡလ့ၣ်အတၢ်ဃၣ်ကွံာ်, ဝ့ၢ်ယရူၤၡလ့ၣ်အတၢ်ဃၣ်ကွံာ်ဘၣ်တၢ်ကတိၤ ဆိပာ်အီၤန့ၣ်, အခီပညီန့ၣ် ဝ့ၢ်ယရူၤၡလ့ၣ်န့ၣ် အဝဲန့ၣ်ကဃၣ်ကွံာ်အသး ကရှုံးဝဲဒၣ်အံၤန့ၣ် ဘၣ်တၢ်ကတိၤဆိပာ်အီၤအံၤန့ၣ်လီၤ. တၢ်စံၣ်ညီၣ်လၢကီၢ်ယူဒၤအစီၤပၤအပှၤဟံၣ်ဖိအဖီခိၣ်, ဒီးအဆၢဒိၣ်ဝဲတၢ်ဂ့ၢ်ခံမံၤတမံၤန့ၣ်မ့ၢ်ဒၣ်တၢ်စံၣ်ညီၣ်လၢယူဒၤအစီၤပၤအပှၤဟံၣ်ဖိအဖီခိၣ်အံၤန့ၣ်လီၤ. ဒီးအဲကလံးကျိာ်အခိၣ်တီန့ၣ်န့ၣ် တဲဒၣ်လၢ Message to the King Zedekiah အခီပညီန့ၣ်န့ၣ် တၢ်ကစီၣ်လၢစီၤပၤ စံဒကံယၤအဂီၢ်န့ၣ်လီၤ. ဒီးအခိၣ်တီလၢခံတခါန့ၣ် ဟ့ၣ်ဝဲဒၣ်လၢ Babylonian captivity foretold, ဘၤဘူလိၣ်တၢ်ဆိၣ်မၢကဲကုၢ် ဘၣ်တၢ်တဲဆိပာ်တ့ၢ်ဃာ်အဂီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤထါဒီးပစံးလၢ စီၤပၤဂီၢ်မုၢ်ဒၤဝံးဟံၣ်, တၢ်ကစီၣ်ဝဲအံၤန့ၣ်န့ၣ် လံာ်တဆၢဒိၣ်အံၤန့ၣ် အိၣ်လၢစီၤပၤအဂီၢ်, ဒီးလၢပှၤဂီၢ်မုၢ်အဂီၢ်, လၢစီၤဒၤဝံးအဟံၣ်ဖိဃီဖိအဂီၢ် ဝံဘၣ်ကတိၤတၢ် လၢစီၤပၤ, စီၤလိၤစီၤပၤ ဒီးပှၤဂီၢ်မုၢ် ဒီးဒၤဝံးအဟံၣ်ဖိဃီဖိသ့ၣ်တဖၣ်အဂီၢ်, သးထီၣ်တဘၣ် မူကျဲ, ဒၤဝံးဟံၣ် သးထီၣ်တဘၣ် မူကျဲထံၣ်, ကစၢ်ယွၤအတၢ်သးထီၣ် အသုတဘၣ်အဝဲသ့ၣ်တဖၣ်န့ၣ် အဝဲသ့ၣ်ကဘၣ်ထံၣ်ဝဲဒၣ် တၢ်မူအကျဲလီၤ. ကစၢ်ယွၤတဲဒၣ်လၢ တၢ်မူအကျဲဒီးတၢ်သံအကျဲန့ၣ် ယပာ်လီၤလၢသုမဲာ်ညါလီၤ. အဃိသတးဒီး ဒ်သိးကထံၣ်ဝဲဒၣ် တၢ်မူအကျဲအဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 5 ဒီးအဆၢဖိ 8 လီၤ. အဆၢဖိ 5 န့ၣ်စံးဝဲဒၣ်, ဒီးယဲဒၣ်ယကစၢ်ဒၣ်ယဲ, ယကဒုးတၢ်ဒီးသုလၢယစုယူာ်ထီၣ်အသး, ဒီးယစုဒုၣ်ဆူၣ်အိၣ်ဒီးအသးထီၣ် အသးကဲထီၣ် အသးကူၣ်လုးဒိၣ်ဒိၣ်ကလဲာ်လီၤ. အဃိသတးန့ၣ်ဒီး ယွၤတဘၣ်သူၣ်ဘၣ်သးလၢအပှၤဃုထၢဖိအဃိသတးန့ၣ်ဒီး အသးကူၣ်လုး အသးထီၣ် အသးကဲထီၣ်အပူၤန့ၣ်န့ၣ် အဝဲကဒုးတၢ်ဒီး အခီပညီန့ၣ် အပှၤဃုထၢဖိသ့ၣ်တဖၣ်အံၤန့ၣ်လီၤ. အဆၢဖိ 8 န့ၣ်စံးဝဲဒၣ်, ဒီးနဘၣ်စံးဘၣ်ပှၤဂီၢ်မုၢ်အံၤ, အဝဲအံၤန့ၣ်န့ၣ် တၢ်ကတိၤလၢစီၤပၤအဂီၢ်, ဒီးလၢခံတၢ်ကတိၤလၢပှၤဂီၢ်မုၢ်အဂီၢ်, စံးဒ်အံၤ, ယွၤစံးဒ်အံၤ, ကွၢ်ကွၢ်, ယပာ်တၢ်မူအကျဲဒီးတၢ်သံအကျဲလၢသုမဲာ်ညါလီၤ. ဒီးလၢအဆၢဖိ 12 န့ၣ်စံးဝဲဒၣ်, စီၤဒၤဝံးအပှၤဟံၣ်ဖိသ့ၣ်ဧၢ, အခီပညီန့ၣ် တၢ်ကစီၣ်အိၣ်ဝဲဒၣ်လၢပှၤစီၤပၤအဂီၢ်, ပှၤဂီၢ်မုၢ်အဂီၢ်, ဒီးသုးဖိသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ထံကီၢ် ပှၤကလုာ် ပှၤဂီၢ်မုၢ်ဒီးစီၤပၤတဖၣ်အတၢ်အိၣ်မူန့ၣ်န့ၣ် အပတီၢ်တုၤဝဲဖဲလဲၣ်, တုၤလၢအ level ထဲလဲၣ်, တၢ်တီတၢ်လိၤအ level, တၢ်အၢတၢ်သီအ level, တၢ်ဂ့ၤတၢ်ဝါတၢ်ဃူတၢ်ဖိးအ level န့ၣ်အိၣ်ထဲလဲၣ်, အဝဲန့ၣ်န့ၣ် နသးန့ၣ်အ level အိၣ်ထဲလဲၣ်, အဃိသတးနကဘၣ်ထိၣ်ကွၢ် နကဘၣ်မၤကွၢ်က့ၤ နကီၢ် နတၢ်အိၣ်ဖှိၣ် နပှၤဟံၣ်ဖိဃီဖိ အဝဲအံၤန့ၣ် အိၣ်မူအိၣ်ဂဲၤလၢနံၣ်ဧိၤလါဧိၤသ့ၣ်တဖၣ်အပူၤန့ၣ် အတၢ်ပာ်ဒိၣ်ထူပာ်ဒိၣ်ယွၤန့ၣ် ကတုၤဝဲဆူလဲၣ်. ပတုၤလၢယွၤအတၢ်သးထီၣ် ယွၤအတၢ် ဖဲအံၤန့ၣ် စံးဝဲဒၣ်လၢယွၤအသးကဲထီၣ် ဒီးသးကူၣ်လုးဒိၣ်ဒိၣ်ကလဲာ် ယွၤအတၢ်သးထီၣ် ပတုၤလၢအပတီၢ်ဝဲအံၤဧါ. မ့ၢ်အဃိသတးန့ၣ် အိၣ်လၢယွၤအတၢ်သးခု ယွၤအတၢ်မုာ်သူၣ်မုာ်သး ဒီးယွၤအတၢ်ဘၣ်သူၣ်ဘၣ်သးအပတီၢ် အဝဲအံၤန့ၣ်န့ၣ် ပဘၣ်ကွၢ်က့ၤလီၤ. ပမ့ၢ်အိၣ်မူလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်ဝံသူၣ်စူၤဝံသးစူၤ လိာ်သကိးသး တၢ်ဆီၣ်လီၤသးဒီးအဝဲအံၤန့ၣ်န့ၣ် မ့ၢ်မးအပတီၢ်လၢအထီဝဲဒၣ်အံၤန့ၣ်လီၤ. ပမ့ၢ်အိၣ်လၢတဂၤဒီးတဂၤ တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ တၢ်တဘၣ်လိာ်ဖိးဒ့ ဒီးတၢ်တအဲၣ်လိာ်ကွံလိာ်အသး တၢ်အဲၣ်ဒိးထီဒုၣ်ထီဒါလိာ်အသး ကွၢ်ထဲအခီၣ်ကါကကမၣ်လိာ်အသးဒ်ဒီး အဝဲအံၤန့ၣ်န့ၣ် ပအိၣ်ဝဲဒၣ်လၢယွၤအတၢ်သးထီၣ် ယွၤအတၢ်သးထီၣ် ယွၤအတၢ်သးကဲထီၣ်ဒီးယွၤအတၢ်သးကူၣ်လုးအလီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး နဘၣ်ထိၣ်ကွၢ်က့ၤ န level န့ၣ်လီၤ. ခီပညီန့ၣ်န့ၣ် နတၢ်သ့ၣ်ညါအ level န့ၣ်အိၣ်ထဲလဲၣ်, နတၢ်အဲၣ်တၢ်ကွံကစၢ်ယွၤ ဒီးလၢပဘၣ်ဆူးဘၣ်ဆါအခါန့ၣ် ပှၤဟဲထိၣ်န့ၢ်ပှၤ န oxygen အ level အိၣ်ထဲလဲၣ်. အခီပညီန့ၣ် ကဘၣ်အိၣ်လၢ 90 ဘျဲၣ်ဧါ, အဝဲအဃိသတး 95 ဘျဲၣ် အဝဲမ့ၢ်လီၤအဃိသတးန့ၣ် အခီပညီန့ၣ် န့ၣ်တၢ်ဆူးတၢ်ဆါ နဘၣ်ပျံၤလီၤနီၤ. အဃိသတး မ့ၢ်အိၣ်လၢ 95 အဖီခိၣ်ဒ်ဒီး အဝဲအံၤန့ၣ်န့ၣ် န oxygen အ level ဂ့ၤဒိၣ်မးအံၤန့ၣ်လီၤ. အဃိသတးန့ၣ်န့ၣ် တၢ်ကတိၤလၢညါန့ၣ် ထံကီၢ် ပှၤကလုာ် ဒီးစီၤလိၤစီၤပၤအတၢ်အိၣ်မူ အဝဲအံၤန့ၣ် အ level အိၣ်ထဲလဲၣ်, ဒီးသုးဖိသံၣ်ဖိသ့ၣ်တဖၣ်န့ၣ်န့ၣ် အတၢ်အိၣ်မူအ level အခဲန့ၣ် ပှၤထံဖိကီၢ်ဖိသ့ၣ်တဖၣ်ထိၣ်ကွၢ်ဝဲလီၤ. Standard Army ဒ်န့ၣ်စ့ၢ်ကီးန့ၣ် မ့ၢ်ပထီၣ်ဘး Standard Christian, Standard Family ဒ်န့ၣ်အသိးန့ၣ်လီၤ. အဃိသတးန့ၣ်န့ၣ်ဒီး အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဝံစံးစီၤပၤယွၤသးထီၣ် ကီၢ်တုၤစိာ်မၢ ကဲကုၢ်လီၢ်အံၤန့ၣ်လီၤ. ဝံအံၤန့ၣ်စံးဘၣ်စီၤပၤ, စီၤပၤဧၢ, နီၢ်ခဲယွၤသးထီၣ်ဘၣ်နၤလံ. အဃိသတးန့ၣ် နကတုၤဆူတၢ်စိာ်မၢကဲကုၢ်အလီၢ်အံၤန့ၣ်လီၤ. ဝံစံးဘၣ်စီၤပၤစီၤဃံးစကံယၤန့ၣ်လီၤ. အဝဲအံၤနမ့ၢ်ကွၢ်လၢ 2 စီၤပၤအဆၢဒိၣ် 24 အဆၢဖိ 20 န့ၣ် စီၤဃံးစကံယၤန့ၣ် ပူထီၣ်ဝဲဒၣ် ဘၤဘူလိၣ်အစီၤပၤလီၤ. အဝဲပူထီၣ်ကစၢ်ယွၤ ဒီးတပီၢ်ယၢ်လီၤက့ၤအသးအမဲာ်ညါန့ၣ် ပူထီၣ်ဝဲဒၣ်ဘၤဘူလိၣ်အစီၤပၤ အပဒိၣ်ပပှၢ်ယဲန့ၣ်ဃၣ်အသး လၢကစံးန့ၢ်တၢ်မၤစၢၤလၢအဲၤကူပတူး, ဘၣ်ဆၣ်က့န့ၣ်ဒီး တၢ်ဝဲအံၤန့ၣ်န့ၣ် တမ့ၢ်တၢ်လၢ ဝံကတိၤဆိတံၢ်ဃာ်ဘၣ်. အဃိသတးန့ၣ်န့ၣ်ဒီး တၢ်အိၣ်မူန့ၣ်န့ၣ် ဝံစံးစီၤပၤယွၤသးထီၣ်ဘၣ်နၤလီၤ. ကီၢ်တုၤစိာ်မၢကဲကုၢ်လီၢ်အံၤန့ၣ်လီၤ. အဆၢဖိ 1 ပလၢ 7 လီၤ. အဆၢဖိ 1 ပလၢ 7 န့ၣ်စံးဝဲဒၣ်, ယွၤအကလုၢ်ကထါလၢအဘၣ်စီၤယံးရမံယၤ ဖဲအကတိၤတၢ်လၢစီၤပၤဃံးစကံယၤမၢလီၤ စီၤမၤလကံယၤအဖိခွါစီၤပၤၡဃူၣ်, ဒီးပှၤလုၢ်တၢ်အဒိၣ် စီၤမၤၡ့ယၤအဖိခွါ စီၤစဖါနယၤဆူအအိၣ်ဒီးစံးဝဲဒၣ်, အဝဲစီၤပၤၡဃူၣ်ဝဲန့ၣ်န့ၣ် တမ့ၢ်လၢပှၤလုၢ်တၢ်အဒိၣ်ဘၣ်, အဝဲအံၤန့ၣ် office management န့ၣ်နီၤ, ပှၤလၢအကွၢ်တၢ်လၢတၢ်ဖံးတၢ်မၤအပူၤလီၤ. သံကွၢ်လၢ်ယွၤလၢပဂီၢ်တက့ၢ်. အဂ့ၢ်ဒ်အံၤ, ဘၤဘူလိၣ်အစီၤပၤနဘူၤခၣ်နံစၢ် ဒုးတၢ်ဒီးပှၤလီၤ. ဘၣ်တဘၣ် ယွၤကမၤပှၤဒ်ကယဲၢ်အတၢ်မၤလီၤလးအသိးန့ၣ်, ဒီးအဝဲဒၣ်ကဟးထီၣ်ကွံာ်လၢပအိၣ်လီၤ. အဃိသတးန့ၣ်န့ၣ် သံကွၢ်တဘျီဒီး အခဲအံၤန့ၣ်န့ၣ် ဘၤဘူလိၣ်အစီၤပၤဟဲဒုးတၢ်ဒီးကစၢ်ယွၤ မ့ၢ်မၤတၢ်လီၤလးအဃိသတးန့ၣ်န့ၣ်ဒီး ဘၤဘူလိၣ်အစီၤပၤန့ၣ် ကဟးထီၣ်ကွံာ်လၢပအိၣ်လီၤ. အဝဲန့ၣ်စီၤပၤ စီၤဃံးစကံယၤန့ၣ် စီၤစံဒကံယၤန့ၣ် မၢလီၤတၢ် ဒီးဖဲန့ၣ်န့ၣ်န့ၣ် အဆၢဖိ 3 ဒီးဆူညါန့ၣ် ဒီးစီၤယံးရမံယၤစံးဘၣ်အီၤ, သုဘၣ်စံးဘၣ်စီၤစံးဒကံယၤဒ်အံၤ, ယွၤအံၣ်စရ့လးအကစၢ်စံးဒ်အံၤ, ကွၢ်ကွၢ်, ယကဘိးဃာ်ကဒါက့ၤသုစုကဝဲၤ အိၣ်လၢသုစုပူၤ လၢသုဒုးတၢ်ဒီးဘၤဘူၤလိၣ်အစီၤပၤ, ဒီးပှၤက့စ့းဖိ, ပှၤက့စ့းယၤန့ၣ် အၢမ့ၢ်စ့ၢ်ကီးဒၣ် ပှၤဘၤဘူၤလိၣ်ဖိလီၤ. လၢအကဟီၣ်ဃာ်သု လၢသုဝ့ၢ်ခိၣ်ဒူလၢခိလၢအီၤ, ဒီးယကဒုးအိၣ်ဖှိၣ်အဝဲသ့ၣ်တဖၣ်န့ၣ်လၢဝ့ၢ်အံၤအသးကံၢ်ပူၤလီၤ. အခီပညီန့ၣ်န့ၣ် ပှၤဒုးတၢ်ဒီးသု ပှၤကဝီၤတံာ်ဃာ်သုလၢတၢ်ချၢန့ၣ် အဝဲန့ၣ် ပှၤန့ၣ်ကတုၤလီၤဆူဝ့ၢ်အူညါပူၤဒီးကမၤနၢၤသုန့ၣ်လီၤ. ဒီးယဲဒၣ်ယကစၢ်ဒၣ်ယဲကဒုးတၢ်ဒီးသုလၢယစုယံာ်ထီၣ်ယသး တမ့ၢ်ထဲလၢပှၤဘၤဘူၤလိၣ်ဖိန့ၣ် ပှၤက့စ့းဖိဟဲဒုးသုဘၣ်. မ့မ့ၢ်တခီန့ၣ် ယနီၢ်ကစၢ်ဒၣ်ယဲန့ၣ် ယကဒုးတၢ်ဒီးသုန့ၣ်လီၤ. ယစုဒုးဆူၣ်အိၣ်ဒီးသးထီၣ်ဒီးသးကဲထီၣ်သးကိၢ်လူၢ်ဒိၣ်ဒိၣ်ကလဲာ်လီၤ. အခီပညီကစၢ်ယွၤကဒုးတၢ်ဒီးပှၤလၢအခီပညီန့ၣ်န့ၣ် အကိးဆူၣ် လၢတဒိကနၣ်ကစၢ်ယွၤ လဲၤသဒၣ်ယွၤ ယွၤဃုထၢအီၤ ယွၤဆိၣ်ဂ့ၤအီၤ ဒီးခဲအံၤလဲၤသဒၣ်က့ၤကစၢ်ယွၤဒီးကစၢ်ယွၤကဒုးတၢ်ဒီးအီၤဒီးကစၢ်ယွၤ ကမၢလီၤပှၤဘၤဘူၤလိၣ်ဖိသ့ၣ်တဖၣ်ဟဲဒုးတၢ် ဒီးကစၢ်ယွၤအိၣ်ဒီး သးထီၣ် သးကဲထီၣ် သးကိၢ်လူၢ်ဒိၣ်ဒိၣ်ကလဲာ်လီၤ. အဆၢဖိ 6 န့ၣ် ဒီးယကတီၢ်တၢ်အိၣ်ဝဲဆိးဝဲလၢဝ့ၢ်အံၤအပူၤ ပှၤကညီဒီးဆၣ်ဖိကီၢ်ဖိ ဒီးကသံဝဲလၢတၢ်သံတရိးဖးဒိၣ်လီၤ. ဒီးယွၤစံးဝဲဒၣ်, လၢအလီၢ်ခံန့ၣ် ယကဟ့ၣ်လီၤကွံာ် ယူဒၤအစီၤပၤဃံးစကံယၤ ဒီးအခ့အပှၤ ဒီးပှၤဂီၢ်မုၢ် ပှၤအိၣ်လီၤတဲာ်လၢတၢ်သံတတြိာ် ဒီးလၢနးလၢတၢ်သၣ်ဝံၤလီၤဒိလၢဝ့ၢ်ပူၤအံၤ ဆူဘၤဘူၤလိၣ်အစီၤပၤနဘူၤခၣ်နံစၢ်အစုပူၤ, ဒီးဆူဒုၣ်ဒါအစုပူၤ, ဒီးဆူပှၤလၢအဃုအသးသမူအစုပူၤ, ဒီးကကျီလၢနးအကနၣ် ဒီးတသးလီဘၣ်, ဒီးတလိၣ်ကီဘၣ်, ဒီးတသးကညီၤဘၣ်အီၤဘၣ်. အဃိသတးန့ၣ်န့ၣ်ဒီး ဝံအီၤန့ၣ် ပှၤမၢလီၤစီၤပၤန့ၣ် မၢလီၤပှၤဒီး ဝံအီၤန့ၣ် ဘၣ်ကတိၤက့ၤတၢ် ဆူပှၤလၢစီၤပၤမၢလီၤ, ဒီးအဝဲကတိၤတၢ်ဆူစီၤလိၤစီၤပၤအအိၣ်ဒီးတဲဒၣ်လၢ ကစၢ်ယွၤအသးထီၣ်, အဃိသတးကစၢ်ယွၤကဟ့ၣ်လီၤသု ဆူဒုၣ်ဒါအစုပူၤအံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. အဃိသတးန့ၣ်ဒီး ပသုတထီဒါကစၢ်ယွၤလၢပတၢ်အိၣ်မူအကျဲအပူၤတဂ့ၤ. အခီပညီန့ၣ် ပကပိာ်ထွဲပကနာ် ဒီးပကဒိကနၣ်ကစၢ်ယွၤအကလုၢ်ကထါ, ပကအဲၣ်ယွၤ, ပကဘူၣ်ယွၤဘါယွၤ, ဒီးပသုတလဲၤဆူကစၢ်အဂုၤအဂၤတဖၣ်အအိၣ်တဂ့ၤ. မ့တမ့ၢ်အဃိသတးန့ၣ်ဒီး ကစၢ်ယွၤအသးထီၣ် အသးကဲထီၣ် အသးကိၢ်လုၢ် အသးအစုဒုၣ် အသးထီၣ် အသးကဲထီၣ် အသးကိၢ်လုၢ် ဒိၣ်ဒိၣ်ကလဲာ်ကလီဘၣ်လၢပလိၤအံၤန့ၣ်လီၤ. တၢ်မၤလိတၢလီၤ. တၢ်မၤလိခံအံၤန့ၣ်န့ၣ် ယွၤပာ်တၢ်မူတၢ်သံကျဲ ပိာ်ထွဲတၢ်သံ ဂုၢ်လီၢ်ကဲအံၤန့ၣ်လီၤ. အခီပညီ နမ့ၢ်ပိာ်ထွဲတၢ်သံအကျဲအဃိသတး နကကဲထီၣ်က့ၤ တၢ်ဂုာ်န့ၢ်အလီၢ်လီၤ. ပှၤခဲဒီးပှၤကဂုာ်န့ၢ် နထံနကီၢ် ပှၤကမၤဟးဂီၤကွံာ်နၤခဲလၢာ်ခဲဆ့န့ၣ်လီၤ. အခဲအံၤန့ၣ်န့ၣ်ဒီး ပထံပကီၢ်ဘၣ်တၢ်ဂုာ်န့ၢ်ပှၤလီၤ. ဒီးတၢ်မၤပလဲဟီၣ်ခိၣ်ယဲန့ၣ် ပှၤခူၣ်လီၤပတုာ်ဆူ ကစၢၢ်အဖီလာ် တဘျီဃီဒီးတၢ်လုၢ်ဒိၣ်ပှ့ၤဒိၣ်ယဲန့ၣ် ဒီးဒ်န့ၣ်အသိးလီၤ. ဒီး ရ့နီၣ်ဧိၤရၤဧိၤဆှၢစၢ်န့ၣ် ပှၤခူၣ်လၢပီၣ်လဲၣ်ပီၣ်တြီၤအပူၤ လၢသ့ၣ်ပှၢ်အပူၤ minerals ယဲန့ၣ် အဝဲဆှၢန့ၣ်န့ၣ် တၢ်ဂုာ်န့ၢ်အလီၢ် လၢယဲန့ၣ် ပတဲလၢ ကုန်သွယ်မှုစနစ် လီၤ. အခဲပကူၣ်တၢ်ကၤတၢ်ဘၣ်ဆၣ်က့န့ၣ်န့ၣ်ဒီး ထံကီၢ်ကဲထီၣ်က့ၤတၢ်ဂုာ်န့ၢ်အလီၢ် လၢပှၤလၢအဒိၣ်စိဒိၣ်ကမီၤသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲယဲန့ၣ်န့ၣ် အဆၢဖိ 8 ပတုၤလၢအဆၢဖိ 10 လီၤ. ဒီးဖဲယဲန့ၣ်စံးဝဲဒၣ်, ယွၤပာ်တၢ်မူတၢ်သံကျဲ ပိာ်ထွဲတၢ်သံ ဂုာ်လီၢ်ကဲန့ၣ်လီၤ. နတပိာ်ထွဲတၢ်မူအကျဲဒီး နမ့ၢ်ပိာ်ထွဲတၢ်သံအကျဲအဃိသတး နကကဲထီၣ်က့ၤ ပှၤတကလုာ်လၢပှၤဟဲဒီးဂုာ်န့ၢ်အီၤအံၤန့ၣ်လီၤ. ဒီးနဘၣ်အဆၢဖိ 8 ပတုၤ 10 န့ၣ် နဘၣ်စံးဘၣ်ပှၤဂီၢ်မုၢ်, ဖိမုၣ်ကၢန့ၣ်တဲဒၣ်လၢနဘၣ်စံးဘၣ်က့ၤစီၤပၤ, ခဲနဘၣ်စံးဘၣ်က့ၤပှၤဂီၢ်မုၢ်, ယွၤစံးဒ်အံၤ, ကွၢ်ကွၢ်, ယပာ်တၢ်မူအကျဲဒီးတၢ်သံအကျဲလၢသုမဲာ်ညါလီၤ. ပှၤလၢအအိၣ်ဆိးလၢဝ့ၢ်အံၤအပူၤန့ၣ် ကသံလၢနး, ဒီးလၢတၢ်သၣ်ဝံၤလီၤဒိ ဒီးလၢတၢ်သံသတြိာ်လီၤ. မ့မ့ၢ်ပှၤလၢအဟးထီၣ် ဒီးဟ့ၣ်လီၤဒၣ်အသးလၢပှၤက့စ့ၣ်ဖိအစုလၢအကလီၤဃာ်သုန့ၣ် ကမူဝဲလီၤ. အခီပညီန့ၣ်န့ၣ် နမ့ၢ်ထီဒါက့ၤဝ့ၢ်ဒီး နမ့ၢ်အိၣ်ဒၣ်လၢဝ့ၢ်ပူၤအဃိသတးန့ၣ်န့ၣ်ဒီး ပှၤကဟဲမၤသံနၤလီၤ. အခီပညီ နမ့ၢ်ဟးထီၣ်ဒီး နမ့ၢ်ဟ့ၣ်လီၤနသးအဃိသတးန့ၣ်ဒီး အခီပညီန့ၣ်န့ၣ် နကမူလီၤ. အသးသမူန့ၣ် ကကဲထီၣ်ဝဲလၢ တၢ်ဂုာ်န့ၣ်လီၤ. အခီပညီန့ၣ် အတၢ်မူဝဲန့ၣ်န့ၣ် ကဘၣ်ဂုာ်န့ၢ်က့ၤဝဲဒၣ်လီၤ. အဂ့ၢ်ဒ်အံၤ, ယပာ်ယမဲာ်လၢဝ့ၢ်အံၤအဖီခိၣ်လၢတၢ်အၢအဂီၢ်ဒီးတမ့ၢ်ဘၣ်လၢတၢ်ဂ့ၤအဂီၢ်ဘၣ်. ယွၤစံးဝဲဒၣ်, တၢ်ကဟ့ၣ်လီၤကွံာ်အီၤဆူဘၤဘူလိၣ်အစီၤပၤဒီးကဆူးထီၣ်ကွံာ်အီၤလၢမ့ၣ်အူအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူန့ၣ် ပဘၣ်ဂုာ်က့ၤဆူတၢ်မူအကျဲအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် စီၤဒၤဝံးဟံၣ်ဖိယွၤသးထီၣ်, စီၤဒၤဝံးအပှၤဟံၣ်ဖိယဲန့ၣ်န့ၣ် ကစၢ်ယွၤအသးထီၣ်အဃိသတးန့ၣ်န့ၣ်ဒီး ကဲထီၣ်ဘၣ်ဖုးမ့ၣ်အူအီၣ်အံၤန့ၣ်လီၤ. အဝဲန့ၣ်ကကဲထီၣ်ဝဲဒၣ်ပှၤသ့ၣ်တဖၣ်လၢ ယွၤအသးထီၣ်ဒီးမ့ၣ်အူအီၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. ဒၤဝံးဟံၣ်ဖိယွၤသးထီၣ် ကဲထီၣ်ဘၣ်ဖုးမ့ၣ်အူအီၣ်အံၤန့ၣ်လီၤ. အခီပညီန့ၣ် အဝဲသ့ၣ်ကကဲထီၣ်ဘၣ်ဖုးဝဲဒၣ် ပှၤသ့ၣ်တဖၣ်လၢမ့ၣ်အူအီၣ်ကွံာ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် ကစၢ်ယွၤတဲဘၣ်ဝံလၢကဘၣ်စံးဘၣ်ဝဲဒၣ်စီၤဒၤဝံးအပှၤဟံၣ်ဖိသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ပှၤသ့ၣ်တဖၣ်လၢတဘျီန့ၣ် သူၣ်ဒူသးဒူလၢကစၢ်ယွၤအဂီၢ်အံၤန့ၣ်လီၤ. အဆၢဖိ 11 ပလၢ 14 လီၤ. ဒီးယူဒၤအစီၤပၤအပှၤဟံၣ်ဖိန့ၣ် ကနၣ်ယွၤအကလုၢ်တက့ၢ်. စီၤဒၤဝံးအပှၤဟံၣ်ဖိသ့ၣ်ဧၢ, ယွၤစံးဒ်အံၤ, မၤတၢ်စံၣ်ညီၣ်ချ့ချ့ ဒီးမၤပူၤမၤဖျဲးပှၤလၢအဘၣ်တၢ်ဂုာ်န့ၢ်အီၤလၢပှၤမၤအၢတၢ်အစုပူၤတက့ၢ်. ယသးကဲထီၣ် ကလဲၤထီၣ်ဘၣ်ဖုးဒ်မ့ၣ်အူအသိး, ဒီးကအီၣ်ကွံာ်တၢ်, ဒီးတၢ်မၤလီၤပံာ်အီၤတအိၣ်ဘၣ်လၢသုမၤတၢ်အၢအဃိလီၤ. ကွၢ်ကွၢ်, ယထီဒါနၤ, ပှၤအိၣ်ဝဲဆိးဝဲလၢကစၢၢ်ကဆူး, တၢ်ပျီအလၢၢ်ဧိၤလ့ဧိၤတဂၤဧၢ, ယွၤစံးဝဲဒၣ်, ပှၤလၢအစံး, မ့ၢ်မတၤကဟဲလီၤထီဒါပှၤတဂၤလဲၣ်, ဒီးမ့ၢ်မတၤကဟဲနုာ်လၢပအိၣ်ပဆိးအလီၢ်တဖၣ်န့ၣ်လဲၣ်. ယွၤစံးဝဲဒၣ်, ယကအိၣ်သကိးသု ဒီးမၤတၢ်အတၤသၣ် ဒ်သုမၤတၢ်အတၤသၣ်အသိးန့ၣ်, ဒီးယကဆိၣ်ကဲၤမ့ၣ်အူလၢပှၢ်လၢ်ကျါ, ဒီးကအီၣ်ကွံာ်ကယဲၢ်တၢ်အိၣ်ဝးတရံးလီၤ. အခီပညီန့ၣ်န့ၣ် အဝဲန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဒၤဝံးအပှၤဟံၣ်ဖိယဲန့ၣ်န့ၣ် ကစၢ်ယွၤအတၢ်သးထီၣ်ကဘၣ်ဝဲဒၣ်သ့ၣ်တဖၣ်, ဒီးကမၤအသးဒ် အခီပညီန့ၣ် မ့ၣ်အူလၢပှၢ်လၢ်ကျါ အဝဲကအီၣ်ကွံာ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး ပပှၤဟံၣ်ဖိဃီဖိယဲန့ၣ် ပသုတအိၣ်ဘၣ်လၢယွၤအတၢ်သးထီၣ်အပူၤတဂ့ၤအဃိသတးန့ၣ်ဒီး ပဘၣ်ဘှီက့ၤပတၢ်အိၣ်မူ ဒီးပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမး ပတၢ်အိၣ်မူအကျဲသ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်လၢ ပှၤအံၣ်စရ့လးဖိသ့ၣ်တဖၣ်ခဲလၢာ်ခဲဆ့န့ၣ် ကဘၣ်ဘှီက့ၤအတၢ်အိၣ်မူလီၤ. စီၤလိၣ်စီၤပၤမ့ၢ်ဂ့ၤ, ပဒိၣ်ပပှၢ်မ့ၢ်ဂ့ၤ, ဒၤဝံးအပှၤဟံၣ်ဖိသ့ၣ်တဖၣ်မ့ၢ်ဂ့ၤန့ၣ် အတၢ်အိၣ်မူတလိၣ်ဝဲဒ်ကစၢ်ယွၤအတၢ်ဘၣ်အသးအသိးဘၣ်. လၢတၢ်အံၤအဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ပဝဲလၢအမၤကစၢ်ယွၤတၢ်ဖံးတၢ်မၤ, ပဝဲလၢမ့ၢ်ပှၤပတီၢ်မုၢ်တၢ်အိၣ်ဖှိၣ်ဖိ, ပဝဲလၢမ့ၢ်တၢ်အိၣ်ဖှိၣ်သူၣ်က့သးပှၢ်, ပဝဲလၢမ့ၢ်ထံဖိကီၢ်ဖိ ပှၤကလုာ်ပှၤကညီ ခဲလၢာ်ခဲဆ့ ပကဘှီက့ၤပတၢ်အိၣ်မူ, ပကဟဲက့ၤဆူကစၢ်ယွၤအအိၣ်, ပကသန့ၤပသးလၢကစၢ်ယွၤ မ့တမ့ၢ်ဘၣ်အဃိသတး ပကကဲထီၣ်တၢ်ဂုာ်န့ၢ်အလီၢ်, ဒီးတၢ်သံဒီးမ့ၣ်အူအီၣ်တၢ်အလီၢ်လီၤ. လၢတၢ်အံၤအဃိကစၢ်ကွၢ်က့ၤပှၤ, ဆိၣ်ဂ့ၤက့ၤပှၤ, ဆှၢပှၤ, ခွံသးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု